န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဖဲမုၢ်ဂီၤယတဲဂုာ်တံၤသကိးသ့ၣ်တဖၣ်လၢတၢ်ကစီၣ်လၢ အဝဲဒၣ်ကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်လၢ Truth Social အပူၤလၢအဝဲလဲၤခးလီၤဝဲဒၣ် Iran အ nuclear တၢ်လီၢ်သၢတီၤန့ၣ်လီၤ. ဒီးတၢ်ကစီၣ်န့ၣ်ဒုးယတဲပာ်တ့ၢ်ဃာ်လၢအဝဲ တဂီၤညါအံၤလၢယိၤအနီၣ်ထိၣ်န့ၣ်ဒီး 9 နၣ်ရံၣ်, လၢအမဲရကၤနီၣ်ထိၣ်န့ၣ်ဒီး မုၢ်နၤခီအနၣ်ရံၣ် 10 အဝဲဒၣ် Donald Trump အဝဲကပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပာ်ဖျါထီၣ်ဝဲဒၣ်ဝံၤလံ ယိၤကီၢ် 9 နၣ်ရံၣ် လၢမုၢ်ဂီၤလံ ခဲခါအံၤခီန့ၣ်ဒီး လၢယိၤကီၢ်န့ၣ်မုၢ်ဃ့ၢ်လီၤ 1 နၣ်ရံၣ်လံ. တၢ်ကစီၣ်တခါအံၤန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် မတံၤၶၠိၣ် online ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် เปิดแถลงเต็ม ทรัมป์โวย ถล่มแหล่งนิวเคลียร์อิหร่านยับ ยกพันธมิตรมากัน ยิวแกร่งสุด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်လံ တၢ်လီၢ်တၢ်ကျဲလၢအဝဲလဲၤတၢၤလီၤဝဲဒၣ် မ့ၣ်ပိၢ်လၢ nuclear တၢ်လီၢ်သ့ၣ်တဖၣ်န့ၣ်ဒီး ဟးဂူာ်ဟးဂီၤဝဲဒၣ်လၢာ်ကၠီကလာ်န့ၣ်လီၤ. ဝံၤဘျီန့ၣ် အဝဲပာ်ဖျါထီၣ်တဲဝဲဒၣ်လၢ အမဲရကၤဒီးအံၣ်စရ့လး ကီၢ်ခံဘ့ၣ်အတၢ်ရ့လိာ်မုာ်လိာ်န့ၣ် တဲဝဲဒၣ် မ့ၢ်ဝဲဒၣ်တၢ်ရ့လိာ်မုာ်လိာ်လၢအပှံာ်ဒီးကျၢၤကတၢၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 22 6 2025 ဖဲမုၢ်ဆါခီ 12 နၣ်ရံၣ် 27 ပနံး ဖဲအပူၤကွံာ်တယံာ်တမီၢ်ဒံးဘၣ်အံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ဒီးကီၢ်ခိၣ် Donald Trump ပာ်ဖျါထီၣ်ဝဲ တဲဝဲဒၣ်ဖဲတယံာ်တမီၢ်ဘၣ်အံၤန့ၣ်ဒီး ပဝဲဒၣ်ပအမဲရကၤသုးသ့ၣ်တဖၣ် ပလဲၤတၢၤလီၤဝဲဒၣ် မ့ၣ်ပိၢ်လၢ Iran အ nuclear တၢ်လီၢ်သၢတီၤ ဒ်အမ့ၢ်ဝဲဒၣ် Fordow, Natanz ဒီး Isfahan တၢ်လီၢ်သ့ၣ်တဖၣ်အံၤန့ၣ် ပနၢ်ဟူတ့ၢ်လံအမံၤအသၣ်သ့ၣ်တဖၣ်တဘျုးနံၣ်လံ, ဒီးတၢ်လီၢ်သ့ၣ်တဖၣ်န့ၣ် တဲဝဲဒၣ် ဟးဂူာ်ဟးဂီၤဝဲဒၣ်န့ၣ်လီၤ. ဒီးပတၢ်တိာ်ပာ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပကမၤဟးဂီၤကွံာ်ဝဲ Iran အတၢ်သူၣ်ထီၣ်ဝဲဒၣ် nuclear အတၢ်လီၢ် ဘၣ်မနုၤအဃိသတးလဲၣ် ပကဘၣ်မၤပတုာ်ကွံာ်တဲဝဲ, ပမ့ၢ်တမၤပတုာ်ကွံာ်ဘၣ်န့ၣ် တၢ်လီၢ်သ့ၣ်တဖၣ်န့ၣ် ကကဲထီၣ်ဝဲဒၣ်တၢ်လီၤပျံၤလီၤဖုး, ကမ့ၢ်ဝဲဒၣ်ဟီၣ်ခိၣ်အတၢ်လီၤပျံၤလီၤဖုးအဒိၣ်ကတၢၢ်တတီၤဒ်လီၤ. အဃိသတးဒီးန့ၣ် တဲဝဲဒၣ်ခဲခါအံၤ သးဟဲပာ်ဖျါထီၣ်လၢဟီၣ်ခိၣ်ဒီဖျၢၣ်အမဲာ်ညါ တဲဝဲဒၣ်လၢပတၢ်ခးဝဲဒၣ် nuclear အတၢ်လီၢ်သ့ၣ်တဖၣ်အံၤန့ၣ် ကဲထီၣ်ပာ်ထီၣ်ဝဲဒၣ်ဃံဃံလၤလၤန့ၣ်လီၤ. ယိၤကွဲးဝဲဒၣ်ကကါအံၤ การโจมตีทางนิวเคลียร์เป็นความสำเร็จที่งดงามทางทหาร ဃံလၤဒိၣ်မးလီၤ. ဝံၤဘျီန့ၣ် တဲဝဲဒၣ်လၢ โรงงานเสริมสมรรถนะนิวเคลียร์ที่สำคัญของอิหร่านนั้นถูกทำลายโดยสมบูรณ์ တၢ်လီၢ်လၢပှၤကတ့ထီၣ်ဝဲဒၣ် nuclear အလီၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤကွံာ်ဝဲဒၣ်လၢာ်လၢာ်ဆ့ဆ့န့ၣ်လီၤ. အဝဲန့ၣ်ကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်ကကါန့ၣ် ဝံၤဘျီန့ၣ် တကတၢၢ်ဒံးဘၣ် အဝဲပာ်ဖျါထီၣ်ကဒီးဝဲဒၣ်ဆူမဲာ်ညါကကါအံၤ တဲဝဲဒၣ်တၢ်လၢ Iran န့ၣ် အဝဲမ့ၢ်ဝဲဒၣ်ကီၢ်တဘ့ၣ်လၢအလူၤမၤနၢၤအီၣ်ဃီၣ်ဝဲဒၣ်ထံကီၢ်လၢအအိၣ်ဝဲဒၣ်လၢမုၢ်ထီၣ်ခၢၣ်သးသ့ၣ်တဖၣ်တဲဝဲ. အဃိသတးဒီးန့ၣ် Iran န့ၣ် ကဘၣ်ကရီမၤပတုာ်ကွံာ်ဝဲဒၣ်တၢ်ခးဒီး ကဘၣ်မၤဝဲဒၣ်တၢ်မုာ်တၢ်ခုၣ်လၢအဆိအချ့အံၤန့ၣ်လီၤ. မ့တမ့ၢ်ကန့ၣ်ဘၣ်ဒုး တဲဝဲဒၣ် ပမ့ၢ်ဂဲၤကဒီးအီၤဆူမဲာ်ညါတဘျီ ကဆူၣ်န့ၢ်ဒ်အံၤဒ်အံၤ တဲဝဲ. အဃိသတးဒီးန့ၣ် ပမ့ၢ်ဘၣ်ဂဲၤကဒီးအီၤဆူမဲာ်ညါတဘျီန့ၣ် ညီထီၣ်လံ တဲဝဲဒၣ်. ညီထီၣ်လံ ဘၣ်မနုၤအဃိသတးလဲၣ် တၢ်လၢအကီကီသ့ၣ်တဖၣ်န့ၣ် ပမၤဘျ့မၤဆှီကွံာ်လၢာ်လံ. ဝံၤဘျီန့ၣ် တဲဝဲဒၣ် အဝဲအံၤန့ၣ် เป็นเวลา 40 ปี ที่อิหร่านกล่าวเสมอมาว่า ความตายสู่อเมริกา ความตายสู่อิสราเอล တဲဝဲဒၣ်ပနၢ်ဟူ Iran အဝဲတဲဝဲဒၣ်တၢ်ကတိၤတဖျၢၣ် ဖးယံာ်လံ အနံၣ် 40 လံ. အဝဲတဲဝဲဒၣ် တၢ်သံကဘၣ်တုၤဆူအမဲရကၤ, တၢ်သံကဘၣ်တုၤဆူအံၣ်စရ့လး တဲဝဲ. တကးဒံးဘၣ် Iran န့ၣ် မၤသံဝဲဒၣ်ပှၤကူဖိပှၤကညီဖိသ့ၣ်တဖၣ် အဃိသတးဒီးန့ၣ် တဲဝဲဒၣ်ပကဘၣ်မၤဟးဂူာ်ဟးဂီၤကွံာ် အတၢ်စုတၢ်ကဝဲၤသ့ၣ်တဖၣ် ဘၣ်မနုၤအဃိသတးလဲၣ် တဲဝဲဒၣ်ပထံၣ်ဘၣ်လၢ ခီဖျိလၢ Iran အတၢ်စုတၢ်ကဝဲၤန့ၣ် ဒုးကဲထီၣ်ပှၤတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အါမးန့ၣ်လီၤ. ပှၤအမဲရကၤဖိသံတစှၤန့ၢ်ဒံးအဂၤ 1000 ဘၣ်, ဒီးမုၢ်ထီၣ်ခၢၣ်သးပှၤသံတစှၤန့ၢ်ဒံးအဂၤလၢအကလီၢ်ဘၣ် တဲဝဲ. အဃိသတးဒီးန့ၣ် และทั่วโลกต้องเสียชีวิตจากการความเกลียดชัง ဟီၣ်ခိၣ်ဒီဖျၢၣ်ကဘၣ်သံတဲဝဲ ဟဲသးခီဖျိလၢမတၤဒ်လဲၣ်. ဟဲသးခီဖျိလၢ Iran အတၢ်သူၣ်ဟ့သးဟ့အမဲရကၤဒီးအံၣ်စရ့လးအံၤန့ၣ်လီၤ. ဒီးပှၤအါဒံအါဂၤဘၣ်သံခီဖျိလၢ Iran အသုးခိၣ်လီၢ်လံၤလၢညါတဂၤကိးဝဲဒၣ်မံၤလၢ Qasem Soleimani တဂၤအံၤအစုပူၤန့ၣ်လီၤ. အဝဲယၢၤထီၣ်က့ၤဝဲဒၣ်တၢ်လၢအပူၤကွံာ်သ့ၣ်တဖၣ် အဲၣ်ဒိးတဲဝဲဒၣ်လၢမုၢ်ထီၣ်ခၢၣ်သးတၢ်တမုာ်တၢ်တခုၣ်ဘၣ်န့ၣ် ပှၤလၢအအိၣ်မံၤအီၤထီၣ်ပှၤခံ ပှၤလၢအဆီၣ်တခူထီၣ်ပှၤခံန့ၣ် မ့ၢ်ဒၣ် Iran လီၤ တဲဝဲဒၣ်. ဒီးအသုးခိၣ် Qasem Soleimani အံၤန့ၣ်လီၤ တဲဝဲ. ဖဲန့ၣ်အခါန့ၣ် မ့ၢ်ပှၤလၢဒိၣ်စိဒိၣ်ကမီၤ လူၤမၤသံလူၤမၤဝီတၢ်ရးမး တဲဝဲ. ဝံၤဘျီန့ၣ် အဝဲစံးကဒီးဝဲဒၣ်ကကါအံၤ သးဆၢတဲာ်လီၤသးသးလံ. ဖဲအခီပညီဖဲတၢ်ခးတဘျီညါအံၤမး သးဆၢတဲာ်လီၤသးသးလံ. သးတပျၢ်ပူၤကွံာ်တၢ်ဆၢကတီၢ်အဝဲအံၤဘၣ်. အဃိသတးဒီးန့ၣ် သးဘၣ်စံးဘျုးဘၣ် ကီၢ်ခိၣ် Bibi Netanyahu, Benjamin အဝဲကိးဝဲဒၣ်လၢ Bibi, ပသးစံးဘျုးဘၣ်အီၤဒိၣ်မး လၢပတၢ်မၤသကိးညါ ပတၢ်မၤသကိးတဘျီအံၤန့ၣ် ဂ့ၤဒိၣ်မး, ဒီးပတၢ်ရ့လိာ်မုာ်လိာ် လၢကီၢ်ခံဘ့ၣ်အံၤန့ၣ် ဃံးဃီၣ်ဒီကလး, ပမၤဟးဂူာ်ဟးဂီၤကွံာ် တၢ်လၢကကဲထီၣ်တၢ်ကီတၢ်ခဲလၢပဝဲဒၣ်သ့ၣ်တဖၣ်အဂီၢ်, လၢအမဲရကၤအဂီၢ်, လၢအံၣ်စရ့လးအဂီၢ်, ပဘၣ်စံးဘျုးဘၣ်စ့ၢ်ကီး အံၣ်စရ့လးအသုး လၢဖံးတၢ်မၤတၢ်ဂ့ၤဒိၣ်မး, ဒီးလၢခဲလၢာ်ခဲဆ့အကျါ သးစံးဘျုးဘၣ်စ့ၢ်ကီးပှၤအမဲရကၤ ထံဖိကီၢ်ဖိလၢအအဲၣ်ထံအဲၣ်ကီၢ်သ့ၣ်တဖၣ် လၢအဒုးကဲထီၣ်ဝဲဒၣ် ပကတဲဒ်လဲၣ် အဲၣ်ဒိးတဲဝဲဒၣ်လၢခီဖျိလၢပှၤအမဲရကၤဖိ အတၢ်အဲၣ်ထံအဲၣ်ကီၢ်သ့ၣ်တဖၣ်အံၤအဃိအံၤန့ၣ် ဖဲတၢ်ခးဟးဂီၤကွံာ်တဘျီညါအံၤန့ၣ်ဒီး မၤသးဒ်သိးဒီးစဲးဖီကဟၣ် အတၢ်တရံးအသးလၢလီၤလိၢ်လီၤလးဒိၣ်မးန့ၣ်လီၤ တဲဝဲဒၣ်. စံးဘျုးဘၣ်စ့ၢ်ကီး အမဲရကၤအသုးခဲလၢာ် လၢတၢ်ဖံးတၢ်မၤတဘျီညါအံၤ หวังว่าเราจะไม่ต้องทำงานเช่นนี้อีกต่อไป ပနာ်လၢတၢ်မၤဒ်အံၤ ပတဘၣ်မၤအီၤဆူမဲာ်ညါလၢၤဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢ အဝဲ nuclear တၢ်လၢအလီၤပျံၤလီၤဖုးဒ်အံၤသ့ၣ်တဖၣ် လၢကသူၣ်ထီၣ်ကမူထီၣ်ဂဲၤထီၣ်လၢလီၢ်ကဝီၤဖဲအံၤသ့ၣ်တဖၣ်န့ၣ် ပတဘၣ်မၤဟးဂီၤကဒီးအီၤဆူမဲာ်ညါခံဘျီတဘျီလၢၤဘၣ်. တၢ်န့ၣ်ဒုးအဲၣ်ဒိးတဲဝဲဒၣ်လၢသုတဘၣ်အိၣ်ထီၣ်လၢၤဘၣ်, တၢ်ဒ်အံၤသ့ၣ်တဖၣ်သုတဘၣ်အိၣ်ထီၣ်လၢၤဘၣ်န့ၣ်လီၤ. ဝံၤဘျီန့ၣ် အဝဲစံးဝဲဒၣ်ကကအံၤ, သးစံးဘျုးစံးဖှိၣ်ဘၣ်စ့ၢ်ကီးသုးခိၣ် Dan Raskin King တဲဝဲဒၣ် အဝဲမ့ၢ်သုးခိၣ်လၢလီၤလိၢ်လီၤလး ဒီးကးနးအိၣ်ဒီးခိၣ်နူာ်ခိၣ်ပျံၤ လၢမုၢ်နီၢ်တဂၤလၢတၢ်ရဲၣ်တၢ်ကျဲၤ လၢပလဲၤမၤဟးဂီၤကွံာ်ဝဲဒၣ် Iran အ nuclear လီၢ်တဘျီညါအံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် อย่างไรก็ตาม เราไม่สามารถปล่อยสิ่งเหล่านี้ให้ดำเนินต่อไปได้ ပကပျဲလၢ Iran အဝဲဒၣ်ကမူထီၣ်ဂဲၤထီၣ်လၢ nuclear ဒ်အံၤဆူမဲာ်ညါတသ့လၢၤဘၣ်. အဃိသတးဒီးန့ၣ် တဲဝဲဒၣ် ပကဘၣ်မၤပတုာ်ကွံာ်ဝဲ Iran အတၢ်ကူၣ်ထီၣ်ဖးလီၤတဘျီညါအံၤန့ၣ်လီၤ. အန့ၣ်မးန့ၣ် တၢ်မုာ်တၢ်ခုၣ်လၢဟီၣ်ခိၣ်တဖျၢၣ်အဖီခိၣ်အံၤ ကဟဲက့ၤကဒါက့ၤန့ၣ်လီၤ. ဝံၤဘျီန့ၣ် တဲကဒီးဝဲဒၣ်ကကအံၤ ขอให้จำไว้เลย ยังมีเป้าหมายหลายแห่งที่เหลืออยู่ တဲဝဲဒၣ် နီၢ်ကီၢ်န့ၣ် ပတၢ်ပညိၣ်လၢပကဘၣ်မၤဟးဂီၤန့ၣ် အိၣ်ဒံးတဘျုးတီၤညါ, ဘၣ်ဆၣ်သနာ်က့ဒီး ဖဲပမၤတၢ်လီၢ်သၢတီၤ ပမၤဟးဂီၤကွံာ်အံၤန့ၣ် မ့ၢ်တၢ်မၤလၢအကီဒိၣ်မး ဒီးအလီၤဘၣ်ယိၣ်ဒိၣ်မးစ့ၢ်ကီးန့ၣ်လီၤ. แต่หากสันติภาพไม่เกิดขึ้นในเร็ววันนี้ เราจะโจมตีเป้าหมายอื่นด้วยความแม่นยำ ความเร็ว และทักษะ ซึ่งส่วนมากไม่สามารถทำลายได้โดยเร็ว တဲဝဲဒၣ်လၢ ပမ့ၢ်တမၤဒ်အံၤဘၣ်န့ၣ် တၢ်မုာ်တၢ်ခုၣ်သ့ၣ်တဖၣ် တကဲထီၣ်ဘၣ်. ပမ့ၢ်ဘၣ်မၤကဒီးဆူမဲာ်ညါန့ၣ် ပကမၤအီၤလၢအချ့ လၢအလီၤတံၢ်ကတၢၢ်, ပကမၤဟးဂီၤကွံာ်လၢအချ့, ဘၣ်မနုၤအဃိသတးလဲၣ် တဲဝဲဒၣ် ပမ့ၢ်တမၤဒ်အံၤဘၣ်န့ၣ် တၢ်မုာ်တၢ်ခုၣ်ကဲထီၣ်သးလၢအဆိအချ့တသ့ဘၣ်. ကွဲးကဒီးဝဲ ไม่มีกองทัพใดในโลกที่สามารถทำในสิ่งที่เราทำคืนนี้ได้ ဒီးတဲဝဲဒၣ်ပတၢ်လဲၤတၢၤလီၤဝဲဒၣ်မ့ၣ်ပိၢ်လၢ Iran အ nuclear တၢ်လီၢ်သၢတီၤအံၤန့ၣ် ပှၤလၢအအိၣ်ဒီးသုးအထံကီၢ်လၢဟီၣ်ခိၣ်ဒီတဖျၢၣ်န့ၣ် မၤဝဲဒၣ်ဒ်သိးပမၤလၢတနၤညါအံၤ တသ့ဘၣ် တဲဝဲဒၣ်. တဘူးထီၣ်ဒီးပဖံဘၣ်ခိၣ်အတၢ်မၤလၢတၢ်တနၤညါအံၤစ့ၢ်ကီးဘၣ်. အခီပညီန့ၣ် ပတၢ်မၤတဟါညါအံၤန့ၣ်ဒီး ပတၢ်လဲၤတၢၤလီၤ nuclear တဘျီညါအံၤမး မ့ၢ်တၢ်မၤလၢလဲၤဟီတခါလီၤ. ပှၤမၤဒ်သိးပှၤတသ့ဘၣ် တဲဝဲဒၣ် တဘူးထီၣ်လၢပတၢ်မၤနီတစဲးဘၣ် အဲၣ်ဒိးတဲဝဲဒၣ်ကကန့ၣ်မး. အဃိသတးဒီးန့ၣ် ไม่มีกองทัพใดที่สามารถทำในสิ่งที่เราเพิ่งทำเสร็จสิ้นไปได้ ထံကီၢ်ဖဲလဲၣ်တဘ့ၣ်လဲၣ်ဂ့ၤဂ့ၤ, သုးဖဲလဲၣ်သုးလဲၣ်ဂ့ၤဂ့ၤ, မၤဝဲဒ်သိးဒီးပမၤဟးဂီၤတဘျီညါအံၤတသ့ဘၣ်. ဒီးလၢအကတၢၢ် အဝဲတဲဝဲဒၣ်ကကအံၤ လၢယိၤကျိာ်ကွဲးဝဲဒၣ် ทรัมป์ทิ้งท้าย ผมขอขอบคุณทุกคน โดยเฉพาะอย่างยิ่งพระเจ้า လၢအကတၢၢ်အံၤ တဲဝဲဒၣ်သးစံးဘျုးဘၣ်ပှၤကိးနီၢ်ဂၤဒဲး လီၤဆီဒၣ်တၢ်စံးဘျုးဘၣ်ကစၢ်ယွၤ ผมต้องการจะบอกว่าผมรักพระองค์ ယအဲၣ်ဒိးစံးဒ်အံၤ ကစၢ်ယွၤဧၢ ယအဲၣ်နၤ เรารักกองทัพทหารที่ยิ่งใหญ่ของเรา ပအဲၣ်ဘၣ်ပသုးလၢအကဲဝဲဒၣ်သုးလၢအဒိၣ်ကတၢၢ်တဖုအံၤဒိၣ်မး ขอให้พระองค์คุ้มครองพวกเขา မ်ကစၢ်ယွၤကကဟုကယာ်ပသုးမုၢ်သံၣ်ဘိသ့ၣ်တဖၣ် ขอให้พระองค์คุ้มครองตะวันออกกลาง မ်ကစၢ်ယွၤကကဟုကယာ်မုၢ်ထီၣ်ခၢၣ်သး ขอให้คุ้มครองอิสราเอล မ်ကစၢ်ယွၤကကဟုကယာ်အံၣ်စရ့လး และให้พระองค์คุ้มครองอเมริกา ဒီးမ်ကစၢ်ယွၤကကဟုကယာ်အမဲရကၤစ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ကီၢ်ခိၣ် Donald Trump ကတိၤတၢ်ဖးထီဖးယွဲဘၣ်ဆၣ်နာ်က့ဒီးလၢအကတၢၢ် အဝဲစံးဘျုးစံးဖှိၣ်က့ၤဝဲဒၣ်ကစၢ်ယွၤ မၢကစၢ်ယွၤကဟုကယာ်က့ၤဝဲဒၣ် အံၣ်စရ့လး, မၢကစၢ်ယွၤကဟုကယာ်မုၢ်ထီၣ်ခၢၣ်သး, မၢကစၢ်ယွၤကဟုကယာ်စ့ၢ်ကီး ကီၢ်အမဲရကၤဒီးသုးမုၢ်သံၣ်ဘိသ့ၣ်တဖၣ်ကိးဒံကိးဂၤန့ၣ်လီၤ. အဝဲအံၤမ့ၢ်ဝဲဒၣ် Donald Trump အတၢ်ပာ်ဖျါ ဘၣ်ဃးဒီး အဝဲလဲၤတၢၢ်လီၤဝဲဒၣ် nuclear အတၢ်လီၢ်သၢတီၤဝံၤအလီၢ်ခံန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.